အိၣ်ဆူၣ်အိၣ်ချ့ခယူၤမ့ၢ်ပၢၤ ယပှၤကလုာ်ကညီဖိ, ခဲခဲအံၤ ဖိသၣ်သုးကယဲၢ် ကဟဲမၤလိကဒီး ဒီးတဲကဒီးဝဲဒၣ်ပမှံၤပပှၢ်အတၢ်ကတိၤဒိအသီတဘျီန့ၣ်လီၤ. ပမှံၤပပှၢ်အတၢ်ကတိၤဒိန့ၣ် ပမ့ၢ်ဆိကမိၣ်န့ၣ် ကမ့ၢ်စ့ၢ်ကီးတၢ်ကါဒိၣ်လၢ ပသိၣ်ပကျါလၢပတၢ်စံးတၢ်ကတိၤလၢပကတဲယုာ်ပဖိပလံၤ ဒီးပကဟ့ၣ်တၢ်နံၤတၢ်ဒိလၢပဖိပလံၤသ့ၣ်တဖၣ်အဂီၢ် ဒ်သိးအဝဲ ကထံၣ်သ့ၣ်ညါ ဒီးကမၤလိဘၣ် ဒီးကနၢ်ဟူဘၣ်က့ၤပမှံၤပပှၢ်အတၢ်ကတိၤဒိဒီး ကဲထီၣ်စ့ၢ်ကီးတၢ်သိၣ်တၢ်သီတခါလၢ ပဖိပလံၤအဂီၢ်န့ၣ်လီၤ. ဒီးတၢ်ဂ့ၢ်လၢယကတဲအီၤ တၢတထံၣ်န့ၣ် မ့ၢ်ဝဲဒၣ်လၢ သံတုၤပျုၢ်သမူတုၤနီၢ်ခိ, အခီပညီမ့ၢ်ဝဲဒၣ်လၢ တုၤပမၤတၢ်တမံၤလံန့ၣ် ပကဘၣ်မၤအီၤတုၤလၢအထူၣ်တဲာ်အဖျုးဖျါလီၤ. တၢ်မၤလၢပမၤအီၤန့ၣ် ပကဘၣ်မၤအီၤလၢတၢ်သူၣ်အံၣ်တဲာ်သးအံၣ်တဲာ်အပူၤန့ၣ်လီၤ. မ့ၢ်လီၤ. အဃိသတးန့ၣ် တၢ်မၤတမံၤဂ့ၤတမံၤဂ့ၤလၢပကဘၣ်မၤအီၤန့ၣ် ပကဘၣ်မၤအီၤလၢ အထူၣ်တဲာ်အဖျုးဖျါ ဒ်သိးပမၤအီၤလၢတၢ်မၤတခါန့ၣ် ကကဲထီၣ်လိၣ်ထီၣ်, ဒ်သိးသုတကဲထီၣ်တၢ်ကလီကလီလၢပဂီၢ်, ဒ်သိးပသုတလီၤဘှံးလီၤတီၤ, ဒီးသုတကဲထီၣ်တၢ်ဘၣ်ဒိဘၣ်ထံးလၢပဂီၢ်န့ၣ် ပကဘၣ်မၤအီၤလၢတၢ်သူၣ်အံၣ်တဲာ်သးအံၣ်တဲာ်, ဒီးပကဘၣ်မၤအီၤလၢတၢ်သူၣ်အိၣ်သးအိၣ်နီၢ်နီၢ်, ဒ်တၢ်မၤတခါကကဲထီၣ်လိၣ်ထီၣ်အဂီၢ်န့ၣ်လီၤ. ပမ့ၢ်မၤအီၤလၢ တၢ်မၤဒ်သိး ကၢၣ်ခုကၢၣ်ခု မၤမုာ်တကဲးကဲး, တမၤတမုာ်ဘၣ်တကဲးကဲးန့ၣ် လၢခံတၢ်မၤအဝဲန့ၣ် ကဲထီၣ်ဝဲဒၣ်တၢ်ကလီကလီသ့ဒီး ဟဲက့ၤမၤဘၣ်ဒိက့ၤပနီၢ်ကစၢ်ဒ်သိး ပလီၤဘှံးလီၤတီၤဒီးတၢ်မၤသ့ၣ်တဖၣ်န့ၣ် တကဲထီၣ်လိၣ်ထီၣ်လၢပဂီၢ်နီတမံၤဘၣ်န့ၣ်လီၤ. ဒီးပမှံၤပပှၢ်အတၢ်ကတိၤဒိ အသီတဖျၢၣ်န့ၣ် စံးဝဲဒၣ်, ပဃိတဃာ်ပတိဂုာ်, ပအိၣ်သ့ၣ်ဘ့ၣ်ပတိဒးဘီ, တၢ်လၢ ပဃိတဃာ်ပတိဂုာ်, ပအိၣ်သ့ၣ်ဘ့ၣ်ပတိဒးဘီန့ၣ် အခီပညီမ့ၢ်ဝဲဒၣ်လၢ ပဃုတၢ်အၢန့ၣ် ပထံၣ်တၢ်အၢလီၤ, ပထံၣ်တၢ်ဂ့ၤတသ့ဘၣ်. မ့ၢ်လီၤ, ပမှံၤပပှၢ်စံးဝဲဒၣ်တၢ်ကတိၤဒိတဖျၢၣ်ဒီးတဖျၢၣ်န့ၣ် အဝဲအိၣ်ဒီးအခီပညီလီၤ. လၢပတၢ်အိၣ်မူအပူၤန့ၣ် ပမ့ၢ်ဃုတၢ်အၢတၢ်သီ, ပမ့ၢ်လူၤတၢ်အၢတၢ်သီလၢပတၢ်အိၣ်မူအပူၤ, ဒီးပမ့ၢ်မၤဒၣ်ဖဲပသးဖဲပမိၢ်မၤ, ဒီးတၢ်လၢပအဲၣ်ဒိးမၤအီၤသ့ၣ်တဖၣ်န့ၣ်, လၢခံဒီးတၢ်မၤသ့ၣ်တဖၣ်န့ၣ် ကကဲထီၣ်န့ၢ်က့ၤပှၤလၢတၢ်ဟးဂူာ်ဟးဂီၤ, ဒီးကမၤဘၣ်ဒိက့ၤပတၢ်အိၣ်မူသ့ဝဲဒၣ်န့ၣ်လီၤ. အဃိသတးန့ၣ် ပမ့ၢ်ဃုတၢ်အၢလၢပတၢ်အိၣ်မူအပူၤန့ၣ်, လၢပတၢ်အိၣ်မူအပူၤန့ၣ် လ့ၤတက့ၤပထံၣ်တၢ်ဂ့ၤတသ့ဘၣ်န့ၣ်လီၤ. အဝဲဒၣ်မ့ၢ်ဒၣ်ပမှံၤပပှၢ်စံးဝဲဒၣ်လၢ ပဃိတဃာ်ပတိဂုာ်, ပအိၣ်သ့ၣ်ဘ့ၣ်ပတိဒးဘီ, အဃိသတးန့ၣ် အခီပညီမ့ၢ်ဝဲဒၣ် ပဃုတၢ်အၢန့ၣ် ပထံၣ်တၢ်အၢလီၤ, ပထံၣ်တၢ်ဂ့ၤတသ့ဘၣ်. ဒီးပမှံၤပပှၢ်တၢ်ကတိၤဒိအသီတဖျၢၣ်န့ၣ် စံးကဒီးဝဲ ထိၣ်ယူၤလၢမူအဃံအိၣ်လၢဟီၣ်ခိၣ်, ထိၣ်ယူၤလၢမူအဃံအိၣ်လၢဟီၣ်ခိၣ် အခီပညီမ့ၢ်ဝဲ တၢ်ပာ်တၢ်ထီသးအကျဲကတၢၢ် မ့ၢ်တၢ်ဟးဂီၤလီၤ. အဃိသတးန့ၣ် လၢပတၢ်အိၣ်မူအပူၤ ပှၤကညီတဂၤဒီးတဂၤဒီး ပတၢ်အိၣ်မူပတၢ်လဲၤခီဖျိန့ၣ် ပတၢ်ပာ်ထီၣ်ထီပသးကအိၣ်စ့ၢ်ကီးလီၤ. ယၤဂ့ၤနၤဂ့ၤ တဘျီတခီၣ်ဒီး ပပာ်ကဖၢလၢသးလၢပတၢ်အိၣ်မူ, ပပာ်ကဖၢလၢပသးလၢမူသကိးအဖီခိၣ် အိၣ်ဝဲလီၤ. အဃိသတးန့ၣ် တဘျီတခီၣ်လၢပတၢ်ကပာ်ကဖၢလၢပသး လၢပမူပသကိးမ့ၢ်ဂ့ၤ, လၢမုၢ်ဂၤဖးတံၢ်မ့ၢ်ဂ့ၤ, လၢပှၤအါဂၤအဖီခိၣ်န့ၣ် အဖီခိၣ် လၢပတၢ်ပာ်ဒိၣ်လီၤပသးန့ၣ် လၢပတၢ်ပာ်ဒိၣ်လီၤပသးဒ်အဃိသတးန့ၣ် လၢခံကတၢၢ်န့ၣ် အဝဲက့ၤမၤမဲာ်ဆှးက့ၤပှၤ ဒီးက့ၤမၤဟးဂီၤက့ၤပှၤသ့စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် ပမှံၤပပှၢ်စံးဝဲဒၣ်လၢ ထိၣ်ယူၤလၢမူအဃံအိၣ်လၢဟီၣ်ခိၣ်, အခီပညီစံးဝဲဒၣ်လၢ တၢ်ပာ်ထီၣ်ထီသးအကျဲကတၢၢ်န့ၣ် မ့ၢ်တၢ်ဟးဂီၤလီၤ. ဒီး ပမှံၤပပှၢ်စံးကဒီးဝဲတၢ်ကတိၤဒိအသီတဖျၢၣ်လၢမ့ၢ်ဝဲ ကိးမံလီၤလၢအသွံၣ် ပှၤကညီလီၤလၢအစၢၤ, အခီပညီမ့ၢ်ဝဲ တၢ်လီၤစၢၤလီၤသွဲၣ် အတၢ်ဘၣ်ကူဘၣ်ဂာ်လိာ်အသးန့ၣ် တၢ်မၤဟးဂီၤအီၤတန့ၢ်ဘၣ်. မ့ၢ်လီၤ. ပှၤတကလုာ်ဒီးတကလုာ်န့ၣ်အိၣ်ဒီးအစၢၤအသွဲၣ်, ပှၤတကလုာ်ဒီးတကလုာ်န့ၣ်အိၣ်ဒီးအခိၣ်သ့ၣ်ခိၣ်ဘိ လၢအတၢ်ဟဲလီၤစၢၤလီၤသွဲၣ်, လၢအတၢ်ဟဲလီၤစၢၤလီၤသွဲၣ်ဘၣ်ဃးဒီးလုၢ်လၢ်ထူသမူမ့ၢ်ဂ့ၤ, တၢ်ဆဲးတၢ်လၤမ့ၢ်ဂ့ၤ, ဒီးပှၤတကလုာ်တကလုာ်အတၢ်ကတိၤအကျိာ်မ့ၢ်ဂ့ၤ, တၢ်သ့ၣ်တဖၣ်အံၤန့ၣ် ပမှံၤပပှၢ်စံးဝဲဒၣ်လၢ တၢ်ဂုာ်ကျဲးစၢးမၤဟးဂီၤတန့ၢ်ဘၣ်. ခီဖျိသးလၢပှၤတကလုာ်ဟဲလီၤစၢၤလၢပှၤတကလုာ်န့ၣ် ကဘၣ်ဟံးဃာ်ဝဲဒၣ်ပှၤတကလုာ်အသူးအသ့ၣ်အလၤကပီၤ ပှၤတကလုာ်အတၢ်စံၣ်စိၤတဲစိၤန့ၣ်လီၤ. လၢတၢ်န့ၣ်အဃိသတးဒီး ပမှံၤပှၢ်စံးဝဲဒၣ်လၢ ကိးမံၤလီၤလၢအသုး ပှၤကညီလီၤလၢအစၢၤ တၢ်လီၤစၢၤလီၤသွဲၣ်အတၢ်ဘၣ်ကိၢ်ဘၣ်ဂာ်လိာ်အသးန့ၣ် တၢ်မၤဟးဂီၤအီၤတန့ၢ်ဘၣ်. ဒီး ပမှံၤပှၢ်စံးကဒီးဝဲတၢ်ကတိၤဒိအသီတဖျၢၣ်လၢအမ့ၢ်ဝဲဒၣ် တၢ်ဒိၣ်အါကသူဝံၤ, တၢ်ဒိၣ်အါကသူဝံၤ အခီပညီမ့ၢ်ဝဲဒၣ် တၢ်သိၣ်တၢ်အသီအါမၤဂ့ၤထီၣ်တၢ် မ့ၢ်လီၤ. လၢပတၢ်အိၣ်မူအပူၤန့ၣ် တၢ်သိၣ်တၢ်သီဒ်အါန့ၣ် ပတၢ်အိၣ်မူန့ၣ် ဒ့ဂ့ၤစ့ၢ်ကီးလီၤ. တၢ်သိၣ်တၢ်သီမ့ၢ်စှၤဒီး ပလဲၤခါပတၢ်ဘၣ်တၢ်သိၣ်တၢ်သီ ဒီးပတၢ်အိၣ်မူန့ၣ် ဟးဂီၤဝဲသ့စ့ၢ်ကီးဝဲဒၣ်န့ၣ်လီၤ. လၢတၢ်န့ၣ်အဃိ ပမှံၤပှၢ်စံးဝဲဒၣ်လၢ တၢ်ဒိၣ်အါကသူဝံၤ အခီပညီမ့ၢ်ဝဲဒၣ်လၢ တၢ်သိၣ်တၢ်သီအါမၤဂ့ၤထီၣ်တၢ် ဒီးပမှံၤပပှၢ် အတၢ်ကတိၤဒိအသီတဘီန့ၣ် စံးကဒီးဝဲလၢ ခိၣ်ထံဘီၣ်သးနါပှၢ်ဘူး, ဒီးခိၣ်ထံဘီၣ်သးနါပှၢ်ဘူး အခီပညီမ့ၢ်ဝဲဒၣ် တၢ်ကူၣ်တၢ်ဆး တၢ်သ့ၣ်ညါနၢ်ပၢၢ်တလၢပှဲၤတထီၣ်ဘးဒံးဘၣ်. မ့ၢ်လီၤ. ဒ်ပမ့ၢ်ဖိသၣ်မ့ၢ်ဂ့ၤ, ဒ်ပမ့ၢ်ပှၤလိာ်ဘိဖိမ့ၢ်ဂ့ၤ, ဒ်ပမ့ၢ်ပှၤသးစၢ်န့ၣ် ပတၢ်ကူၣ်တၢ်ဆးမ့ၢ်ဂ့ၤ, ပတၢ်သ့ၣ်ညါနၢ်ပၢၢ်မ့ၢ်ဂ့ၤ, တလၢပှဲၤထီၣ်ဘးခဲလၢာ်ဒံးဘၣ်. ဒီးအလိၣ်ဝဲဒၣ်လၢပဘၣ်ဃ့တၢ်ကူၣ်ဖး, ပဘၣ်ဒိးသန့ၤထီၣ်ပသးလၢ ပမိၢ်ပပၢ်မ့ၢ်ဂ့ၤ, ဒိးသန့ၤထီၣ်ပသးလၢ ပှၤသူၣ်က့သးပှၢ်သရၣ်သမါပခိၣ်ပနၢ်အိၣ်န့ၣ်လီၤ. ပတဘၣ်မၤဖဲပသးစ့ၢ်ကီးဘၣ်. အဃိသတးန့ၣ် ပမှံၤပပှၢ်စံးဝဲဒၣ်လၢ ခိၣ်ထံဘီၣ်သးနါပှၢ်ဘူး အခီပညီမ့ၢ်ဝဲဒၣ်လၢ တၢ်ကူၣ်တၢ်ဆးတၢ်သ့ၣ်ညါနၢ်ပၢၢ် တလၢပှဲၤတထီၣ်ဘးဒံးဘၣ်. ဒီး ပမှံၤပပှၢ်အတၢ်ကတိၤဒိအသီတဘီန့ၣ် စံးဝဲဒၣ်လၢ ပအ့ၣ်တၢ်ဘျဲးပယူၢ်တၢ်နုာ်, တၢ်လၢပအ့ၣ်တၢ်ဘျဲးပယူၢ်တၢ်နုာ် အခီပညီမ့ၢ်ဝဲ ပမ့ၢ်မၤတၢ်လီၤတံၢ်လီၤဆဲး အိၣ်ဒီးတၢ်ထိၣ်ထံထိၣ်ဆးန့ၣ် တၢ်နိၣ်တၢ်ဘျးလၢပဂီၢ်တအိၣ်ဘၣ်. လၢပတၢ်အိၣ်မူအပူၤန့ၣ် ယအဲၣ်ဒိးစံးလၢ တၢ်မၤတခါဂ့ၤတခါဂ့ၤ လၢပကမၤန့ၣ် ပကဘၣ်ထိၣ်ထံဒွးထံအီၤလီၤတံၢ်လီၤဆဲး, ဒီးတၢ်မၤအဝဲန့ၣ် ညီမ့ၢ်ဂ့ၤကီမ့ၢ်ဂ့ၤ ပကဘၣ်မၤအီၤလၢ တၢ်သူၣ်အိၣ်သးအိၣ်, မ့ၢ်ကီဒီးပကဘၣ်မၤအီၤလၢတၢ်သူၣ်အိၣ်သးအိၣ်စ့ၢ်ကီးလီၤ. မ့ၢ်ညီဒီးပကဘၣ်မၤအီၤလၢတၢ်သူၣ်အိၣ်သးအိၣ်စ့ၢ်ကီးလီၤ. ကီမ့ၢ်ဂ့ၤ ညီမ့ၢ်ဂ့ၤ ပမၤအီၤကလိာ်ကလာ်န့ၣ် လၢခံန့ၣ် အဝဲကဲထီၣ်လၢ တၢ်ဟးဂီၤဟးဂီၤ ဒီးတၢ်မၤဘၣ်ဒိက့ၤ ပနီၢ်ကစၢ်သ့ဝဲဒၣ်န့ၣ်လီၤ. ဒီးအဃိသတးန့ၣ် ပမှံၤပပှၢ်စံးဝဲဒၣ်လၢ တၢ်မၤတခါဂ့ၤတခါဂ့ၤလၢပကမၤအီၤန့ၣ် ပကထိၣ်ထံတဲာ်ထံအီၤ ပကကွၢ်ထံကွၢ်ဆးအီၤ လီၤတံၢ်လီၤဆဲး ဝံၤမးဒီး တၢ်ဝဲန့ၣ်ပကမၤအီၤန့ၣ်လီၤ. ဒီးတၢ်ဝဲန့ၣ်တုၤလၢပထိၣ်ထံတဲာ်ထံအီၤ ဒီးမၤအီၤလီၤတံၢ်လီၤဆဲးဝံၤန့ၣ် တၢ်မၤဝဲန့ၣ်တုၤပမၤအီၤန့ၣ် တၢ်နိၣ်တၢ်ဘျးလၢပဂီၢ်တအိၣ်တၢ်နီတမံၤဘၣ်န့ၣ်လီၤ. ဒီး ပမှံၤပပှၢ်အတၢ်ကတိၤဒိအသီတဖျၢၣ်စံးကဒီးဝဲလၢ ပလဲၤတၢ်ဂီၤပလဲၤဘၣ်တၢ်ခုၣ်, တၢ်လၢပလဲၤတၢ်ဂီၤပလဲၤဘၣ်တၢ်ခုၣ်အခီပညီမ့ၢ်ဝဲလၢ တၢ်ဖံးတၢ်မၤလၢအလီၤဘၣ်ပှၤန့ၣ် ပဘၣ်မၤဝံၤမၤတဲာ်အီၤတဘျီဃီလီၤ. တုၤအဝံၤအတဲာ်န့ၣ် ပတၢ်ကိၢ်တၢ်ဂီၤတအိၣ်လၢၤဘၣ်. မ့ၢ်လီၤ. ပမှံၤပပှၢ်စံးဝဲဒၣ်လၢပလဲၤတၢ်ဂီၤပလဲၤဘၣ်တၢ်ခုၣ်, တၢ်ဖံးတၢ်မၤလၢအလီၤဘၣ်ပှၤန့ၣ် ပမ့ၢ်မၤဝံၤမၤတဲာ်အီၤတဘျီဃီ လၢပတၢ်အိၣ်မူအပူၤ ဖဲအလီၤဘၣ်ပှၤ တၢ်မၤလၢမူဒါလၢအလီၤဘၣ်ပှၤ တမံၤလၢ်လၢ်န့ၣ် ပမ့ၢ်မၤဝံၤမၤတဲာ်အီၤလၢတၢ်ဆၢကတီၢ်အိၣ်အသိးန့ၣ် အဝဲတၢ်ကိၢ်တၢ်ဂီၤလၢပအိၣ်လၢပဂီၢ်တအိၣ်တၢ်နီတမံၤဘၣ်. ဘၣ်ဆၣ်ဒီး တၢ်ဖံးတၢ်မၤလၢအလီၤဘၣ်ပှၤ မူဒါလၢအလီၤဘၣ်ပှၤ ပမ့ၢ်တမၤဝံၤမၤတဲာ်အီၤတဘျီဃီ ပမ့ၢ်ပာ်အဆှံ ပမ့ၢ်မၤအီၤလၢလီၢ်ခံလီၢ်ခံန့ၣ် တၢ်ဝဲန့ၣ် ကဲထီၣ်စ့ၢ်ကီးတၢ်ကိၢ်တၢ်ဂီၤ ကဲထီၣ်စ့ၢ်ကီး တၢ်ဘၣ်ယိၣ်ဘၣ်ဘီလၢပဂီၢ် ခီဖျိသးလၢ ပှၤလၢအမၢပှၤတဂၤန့ၣ် အဲၣ်ဒိးလၢပကမၤဝံၤပတၢ်ဖံးတၢ်မၤတဘျီဃီတဘျီဃီလီၤ. ဘၣ်ဆၣ်ဒီးဝဲ ပှၤမၤတၢ်ဖိသ့ၣ်တဖၣ်န့ၣ် ပယုၢ်ပသး ပသုးတၢ်ဆၢကတီၢ်အဃိသတးဒီး ပတမၤဝံၤအီၤတဘျီဃီဘၣ်. ဒီးတုၤမ့ၢ်တၢ်ဆၢကတီၢ်ယံာ်ထီၣ်ယံာ်ထီၣ်ဒီး တၢ်မၤသ့ၣ်တဖၣ်အါထီၣ်ဂီၢ်ထီၣ် ဒီးကဲထီၣ်စ့ၢ်ကီး တၢ်ကိၢ်တၢ်ဂီၤလၢပဂီၢ်န့ၣ်လီၤ. အဃိသတးန့ၣ် ပမှံၤပပှၢ်စံးဝဲဒၣ်လၢ ပလဲၤတၢ်ဂီၤပလဲၤဘၣ်တၢ်ခုၣ် ဒီး တၢ်ကတိၤဒိသီတဖျၢၣ်လၢပမှံၤပပှၢ်စံးဝဲဒၣ်န့ၣ် စံးဝဲဒၣ်လၢ ကျိာ် sorry ကျိာ်ပကနၣ်လၢအသီ စ့ပကနၣ်လၢအသဲ, ပမှံၤပပှၢ်စံးဝဲဒၣ်လၢ ကျိာ်ပကနၣ်လၢအသီ စ့ကနၣ်လၢ စ့ပကနၣ်လၢအသဲန့ၣ် အခီပညီမ့ၢ်ဝဲဒၣ် ကျိာ်ဧိၤစ့ဧိၤန့ၣ် ပဘၣ်သးကွံအီၤလၢအလီၢ်အကျဲဒၣ်ဝဲလီၤ. ပသးကွံအီၤမ့ၢ်တလၢအခၢးန့ၣ် ကဲန့ၢ်ပှၤလၢတၢ်တဂ့ၤတသ့ ကဲန့ၢ်ပှၤလၢ တၢ်ဂ့ၤတသ့ဘၣ်. မ့ၢ်လီၤ လၢပတၢ်အိၣ်မူအပူၤန့ၣ် ပသူၣ်လီၤသးကွံက့န့ၣ် တၢ်ထူးတၢ်တီၤသ့ၣ်တဖၣ်န့ၣ် တဘၣ်လီၢ်ဘၣ်စး တဘၣ်အကျိၤအကျဲဘၣ်. ပလီၢ်ကီ ပတၢ်အိၣ်လံ ပလီၢ်ကီဒံးပှၤတၢ်ဒံး ပတၢ်အိၣ်လံ ပဂုာ်န့ၢ်ဒံးပှၤတၢ်န့ၣ် အဃိသတးန့ၣ် ပမှံၤပှၤစံးဝဲဒၣ်လၢ တၢ်လၢကျိာ်ဧိၤစ့ဧိၤန့ၣ် ပဘၣ်သူၣ်လီၤသးကွံအီၤ ပဘၣ်လီၢ်ကီလၢအလီၢ်အကျဲဒၣ်လီၤ. အလီၢ်အကျဲဒၣ်ဝဲလီၤ. ပမ့ၢ်သူၣ်လီၤသးကွံအီၤ တလၢကွံာ်အခၢးန့ၣ် ကဲန့ၢ်ပှၤလၢတၢ်ဂ့ၤတသ့ဘၣ်န့ၣ်လီၤ. အဝဲမ့ၢ်ဒၣ်ပမှံၤပပှၢ် အတၢ်ကတိၤဒိလၢအစံးဝဲ ကျိာ်ပကနၣ်လၢအသီ စ့ပကနၣ်လၢအသဲန့ၣ်လီၤ. ဒီးပမှံၤပပှၢ်တၢ်ကတိၤဒိအသီတဖျၢၣ်စံးကဒီးဝဲ တဲတၢ်မ့ၢ်တၢ်တီ အီၣ်တၢ်မ့ၢ်သ့ဘ့ၣ်ပှၤ ဟီၣ်တၢ်မ့ၢ်ပျုၤ ကလုၢ်တထံၣ်ခီၣ်လီၤတစူၤ, ဒီးတၢ်ကတိၤဒိတဖျၢၣ်အခီပညီမ့ၢ်ဝဲဒၣ်လၢ ဒ်သိး ပှၤကပာ်ကဲကနၣ်န့ၢ်ပှၤကသ့အဂီၢ်န့ၣ် ပကဘၣ်မၤတၢ်ဒ်သိးပတၢ်ကတိၤအိၣ်ဝဲအသိးန့ၣ်လီၤ. မ့ၢ်လီၤ. လၢပတၢ်အိၣ်မူအပူၤ ပမၤသကိးဒီး မူသကိးမ့ၢ်ဂ့ၤ, သရၣ်သမါမ့ၢ်ဂ့ၤ, ဒီးပခိၣ်ပနၢ်မ့ၢ်ဂ့ၤန့ၣ် တၢ်ကတိၤလၢပတဲအီၤန့ၣ် ပကဘၣ်တဲအီၤလီၤတံၢ်လီၤဆဲး တထံၣ်မ့ၢ်တထံၣ်, ဒီးတၢ်ကတိၤလၢပတဲအီၤသ့ၣ်တဖၣ်န့ၣ် ကမ့ၢ်တၢ်ကတိၤလၢတၢ်မ့ၢ်တၢ်တီ, ဒီးတၢ်မၤလၢပမၤအီၤသ့ၣ်တဖၣ်န့ၣ် ကမ့ၢ်တၢ်မၤလၢအမ့ၢ်အတီ ဒ်သိးပခိၣ်ပနၢ်ဒီး ပသရၣ်သမါ ဒီးပမိၢ်ပၢ်သ့ၣ်တဖၣ်န့ၣ် ကနၣ်န့ၢ်ပှၤအဂီၢ်န့ၣ် ပကဘၣ်ကျဲးစၢးအိၣ်မူဒီးတဲတၢ်မ့ၢ်တၢ်တီ မၤတၢ်မ့ၢ်တၢ်တီလၢပတၢ်အိၣ်မူအပူၤ အန့ၣ်ဘၣ်ပှၤကယူးယီၣ်ပာ်ကဲပှၤ ဒီးကပာ်လၤကပာ်ကပီၤပှၤန့ၣ်လီၤ. ဒီး ပမှံၤပပှၢ်တၢ်ကတိၤဒိအသီတဖျၢၣ်န့ၣ် စံးကဒီးဝဲ သးပှၢ်စူၤလၢအကလုၢ်, ဖိသၣ်စူၤလၢအက့ၢ်ဒုၣ်, တၢ်လၢပမှံၤပပှၢ်စံးဝဲဒၣ်လၢ သးပှၢ်စူၤလၢအကလုၢ်, ဖိသၣ်စူၤလၢအက့ၢ်ဒုၣ်, အခီပညီမ့ၢ်ဝဲ သးပှၢ်န့ၣ် စူၤလၢတၢ်သ့ၣ်ညါနၢ်ပၢၢ်, ဒီး ဖိသၣ်န့ၣ်စူၤလၢတၢ်ဖံးတၢ်မၤလီၤ. ဖိသၣ်န့ၣ်ကြၢးမၤတၢ်ဒ်သးပှၢ်ဟ့ၣ်ကူၣ်ဟ့ၣ်ဖးအီၤအသိးလီၤ. မ့ၢ်လီၤတုၤမ့ၢ်ပသးပှၢ်ထီၣ် ဒီး ပ ဖံးတကဲမၤတကဲလၢၤဘၣ်. ဘၣ်ဆၣ်ဒီးပတၢ်သ့ၣ်ညါနၢ်ပၢၢ် သးပှၢ်သ့ၣ်တဖၣ်န့ၣ် အတၢ်သ့ၣ်ညါနၢ်ပၢၢ်လၢပှဲၤလၢဖိသၣ်သ့ၣ်တဖၣ်အဖီခိၣ်လီၤ. ဖိသၣ်သ့ၣ်တဖၣ်န့ၣ် တသ့ၣ်ညါနၢ်ပၢၢ်တၢ်ခဲလၢာ်ခဲဆ့, ဒီးတသ့ၣ်ညါနၢ်ပၢၢ်ဝဲဒၣ်တၢ်ဖံးတၢ်မၤအဂ့ၢ်အကျိၤခဲလၢာ်ခဲဆ့, တၢ်ဖံးတၢ်မၤလၢကမၤဝဲတမံၤမံၤန့ၣ် သ့ၣ်ညါဝဲတခဲလၢာ်ဘၣ်. ဘၣ်ဆၣ်ဒီးခီဖျိလၢဖိသၣ်န့ၣ်မ့ၢ်ပှၤဒိၣ်ထီၣ်သီအဃိ အိၣ်ဒီးဂံၢ်ဒီးဘါ အိၣ်ဒီး တၢ်ဂံၢ်ဆူၣ်ဘါဆူၣ်လၢတၢ်ဖံးတၢ်မၤအပူၤလီၤ. လၢတၢ်န့ၣ်အဃိသတးန့ၣ် ကြၢးလၢဖိသၣ်သ့ၣ်တဖၣ်န့ၣ် ဃ့တၢ်ဟ့ၣ်ကူၣ်ဟ့ၣ်ဖးလၢ သူၣ်က့သးပှၢ်အအိၣ် ဒ်သိးပှၤသူၣ်က့သးပှၢ်သ့ၣ်တဖၣ်န့ၣ် ကဟ့ၣ်ကူၣ်ဟ့ၣ်ဖးအီၤန့ၣ်လီၤ. အဃိသတးန့ၣ် ပမှံၤပှၢ်စံးဝဲဒၣ်လၢ သးပှၢ်စူၤလၢအကလုၢ်, ဖိသၣ်စူၤလၢအက့ၢ်ဒုၣ်, အဃိသတးန့ၣ် ဖိသၣ်န့ၣ် ကြၢးဃ့တၢ်ဟ့ၣ်ကူၣ်ဟ့ၣ်ဖးလၢ ပှၤသူၣ်က့သးပှၢ်အအိၣ်န့ၣ်လီၤ. ဒီး ပမှံၤပပှၢ်တၢ်ကတိၤဒိအသီတဘီန့ၣ် စံးကဒီးဝဲ တၢ်ဃီၤဆူၣ်လီၤတီၤလၢထံ, ပှၤကညီဆူၣ်လီၤတီၤလၢဘၢ. တၢ်လၢတၢ်ဃီၤဆူၣ်လီၤတီၤလၢထံ, ပှၤကညီဆူၣ်လီၤတီၤလၢဘၢ, ပမှံၤပပှၢ်စံးဝဲအခီပညီလၢ ပှၤလၢအအဲၣ်တၢ်စုခီၣ်တကးန့ၣ် ကဟးဂီၤဝဲလၢတၢ်ပာ်ကဖၢလၢသးအဃိလီၤ. မ့ၢ်လီၤ. ပှၤတနီၤနီၤဒီး ကအိၣ်စ့ၢ်ကီးလၢ အအဲၣ်တၢ်စုဆူၣ်ခီၣ်တကးလီၤ. အဲၣ်ဒိးမၤတၢ်စုဆူၣ်ခီၣ်တကးလီၤ. ပှၤမ့ၢ်အိၣ်ဒီးတၢ်ကမၣ်တမံၤဂ့ၤတမံၤဂ့ၤန့ၣ် အဝဲန့ၣ်တဆီၣ်လီၤအသးဘၣ်. ပှၤခိၣ်ပှၤနၢ်မ့ၢ်တဲအီၤမ့ၢ်ဂ့ၤ, သရၣ်သမါမ့ၢ်တဲအီၤမ့ၢ်ဂ့ၤ, အဒိမိၢ်ပၢ်မ့ၢ်တဲအီၤမ့ၢ်ဂ့ၤန့ၣ် အဝဲတဆီၣ်လီၤအသး အဲၣ်ဒိးထီၣ်ထီလၢ ခိၣ်နၢ်ဒီးသရၣ်သမါသ့ၣ်တဖၣ်အဖီခိၣ်, ဒီးအဲၣ်ဒိးဟံးတၢ်နုာ်လီၤ. ဘၣ်ဆၣ်လၢခံန့ၣ် လၢတၢ်ပာ်ထီၣ်ထီသးလၢတၢ်အဲၣ်တၢ်စုဆူၣ်ခီၣ်တကးဒံးအဃိသတးန့ၣ် အဝဲသ့ၣ်ခီန့ၣ် လၢခံန့ၣ် အဝဲအတၢ်အိၣ်မူန့ၣ် ဟးဂီၤကွံာ်လၢတၢ်ပာ်ကဖၢလၢအသးအဃိန့ၣ်လီၤ. အဃိသတးန့ၣ် ပမ့ၢ်ပှၤစံးဝဲဒၣ်လၢ တၢ်ဃီၤဆူၣ်လီၤတီၤလၢထံ, ပှၤကညီဆူၣ်လီၤတီၤလၢဘၢ, အၢၣ်လီၤ တၢ်လၢပမ့ၢ်ပပှၤအတၢ်ကတိၤဒိန့ၣ် တဖျၢၣ်ဒီးတဖျၢၣ်ဒီးအိၣ်ဒီးအခီပညီလၢပှဲၤ လၢပကမၤလိဒီးပကတိၢ်န့ၢ်မ့ၢ်ဂ့ၤ, ဒီးကဲထီၣ်စ့ၢ်ကီး တၢ်မၤလိတခါလၢပကစိာ်မူလၢပတၢ်အိၣ်မူအပူၤန့ၣ်လီၤ. ဒီး ပမ့ၢ်ပှၤတၢ်ကတိၤဒိအသီတဖျၢၣ်န့ၣ် စံးကဒီးဝဲ, အံးနၢကသွံနၢအံၤစၢၤ, တၢ်လၢအံးနၢကသွံနၢအံၤစၢၤအခီပညီမ့ၢ်ဝဲ တၢ်မၤခူသူၣ်မၤဂ့ၤမၤဘျးတၢ်န့ၣ် တဘံၣ်တဘၢဘၣ် အကစီၣ်ဟူယံၤဒိၣ်မးလီၤ. မ့ၢ်လီၤလၢပတၢ်အိၣ်မူအပူၤန့ၣ် ပမ့ၢ်မၤခူသူၣ်တၢ်တမံၤဂ့ၤမံၤဂ့ၤ, မ့ၢ်ဟုၣ်တၢ်တမံၤမံၤ, တၢ်တမံၤဂ့ၤတမံၤဂ့ၤ, မ့ၢ်လံၣ်အီၣ်လီအီၣ်တၢ်တမံၤဂ့ၤတမံၤဂ့ၤန့ၣ် ပဆိကမိၣ်လၢအကဘံၣ်ကဘၢန့ၢ်ပှၤလီၤ. ဘၣ်ဆၣ်ဒီးလၢခံန့ၣ် ဟူထီၣ်သါလီၤဒီးအကစီၣ်န့ၣ် ဟူယံၤဒိၣ်မးလီၤ. ခီဖျိသးလၢတၢ်တဂ့ၤသဝီသ့ၣ်တဖၣ်န့ၣ် ပှၤစိာ်ခီဝဲမုာ် ပှၤတဲဝဲမုာ်အဃိသတးဒီး မ့ၢ်တၢ်တခါ မ့ၢ်တၢ်ကစီၣ်တခါလၢအဟူထီၣ်သါလီၤ မုာ်ဒိၣ်မးလၢပှၤကိးဂၤဒဲး စိာ်မူဒီးတဲအီၤမုာ်န့ၣ်လီၤ. အဃိသတးန့ၣ် ပမ့ၢ်ပှၤစံးဝဲဒၣ်လၢ အံးနၢကသွံနၢအံၤစၢၤ အခီပညီမ့ၢ်ဝဲဒၣ်လၢတၢ်မၤခူသူၣ်မၤဂ့ၤမၤဘျးတၢ်န့ၣ် တဘံၣ်တဘၢဘၣ် အကစီၣ်ဟူယံၤဒိၣ်မးန့ၣ်လီၤ. ဒီး ပမ့ၢ်ပှၤစံးဒီးတၢ်ကတိၤဒိအသီတဘီလၢအမ့ၢ်ဝဲ တခ့လၢအကီၢ်တၢ်ဃီၤလၢအမီၢ် တၢ်လၢတခ့လၢအကီၢ်တၢ်ဃီၤလၢအမီၢ်န့ၣ် ပမ့ၢ်ပှၤစံးဝဲအခီပညီမ့ၢ်လၢ ပလီၢ်ပကျဲဒၣ်ပဝဲန့ၣ် မ့ၢ်တၢ်မုာ်အလီၢ်လၢပဂီၢ်လီၤ. မ့ၢ်လီၤ. တၢ်လၢပဒ့ပီၢ်လီၢ်ကျဲ ပဟံၣ်ပဃီ ပတၢ်အိၣ်တၢ်ဆိးအလီၢ် ပထံလီၢ်ကီၢ်ပူၤ ခီဖျိလၢပအိၣ်ဖျဲၣ်ထီၣ်ဖဲန့ၣ် ဒီးပဒိၣ်ထီၣ်ဖဲန့ၣ်န့ၣ် မ့ၢ်စ့ၢ်ကီးတၢ်လီၢ်တၢ်ကျဲလၢအမုာ်လၢပဂီၢ်လီၤ. ပမ့ၢ်အိၣ်ဘၣ်လၢပှၤထံပှၤကီၢ် ပမ့ၢ်ဟးအိၣ်ဘၣ်လၢပှၤခူပှၤဝ့ၢ် ထံကီၢ်လၢအလဲၤထီၣ်လဲၤထီ ထံကီၢ်လၢအိၣ်ပှဲၤဒီးတၢ်မုာ်တၢ်ခုၣ်ဘၣ်ဆၣ်နာ်က့န့ၣ် ထီဘိထီဘိန့ၣ် ပသးသယုၢ် ဒီး ပထံၣ်မှံဒၣ်ပဒ့ပီၢ်လီၢ်ကျဲ ပထံၣ်မှံဒၣ်ပတၢ်အိၣ်တၢ်ဆိးအလီၢ်ကျဲ ပအဲၣ်ဒိးဆၢက့ၤအိၣ် ပအဲၣ်ဒိးက့ၤဖံးအီၣ်မၤဂ့ၤလၢပထံပကီၢ် ပတၢ်အိၣ်တၢ်ဆိးအလီၢ်ကျဲန့ၣ်လီၤ. အဃိသတးန့ၣ် ပမ့ၢ်ပှၤစံးဝဲဒၣ်လၢ တခ့လၢအကီၢ်တၢ်ဃီၤလၢအမီၢ် ဒီး အတဲဝဲဒၣ်လၢ ပလီၢ်ပကျဲဒၣ်ပဝဲန့ၣ် မ့ၢ်တၢ်မုာ်အလီၢ်လၢပဂီၢ်လီၤ. ဒီးပမ့ၢ်ပပှၤတၢ်ကတိၤဒိအသီတဘီန့ၣ် စံးကဒီးဝဲလၢ ပှၤကၢၣ်ဝံထံဝၣ်အချၢ, တၢ်လၢပှၤကၢၣ်ဝံထံဝၣ်အချၢန့ၣ် အခီပညီမ့ၢ်ဝဲဒၣ် ပှၤကၢၣ်န့ၣ် ဘၣ်မၤတၢ်နး တမၤဝံၤတၢ်လၢအတၢ်မၤတဘျီဃီအဃိ, sorry, တမၤဝံၤတၢ်လၢအတၢ်မၤတဘျီဃီအဃိလီၤ. မ့ၢ်လီၤ, ပှၤတနီၤနီၤန့ၣ် မူဒါလီၤဘၣ်အီၤန့ၣ် မၤတမုာ်ဘၣ်, မၤလၢခဲမုၢ်ဆ့ၣ်တခီ, မၤလၢခဲမုၢ်ဆ့ၣ်တခီ သုးတၢ်ဆၢကတီၢ်တခီဝံၤတခီဝံၤ, ဘၣ်ဆၣ်ဒီးတုၤမ့ၢ်တၢ်ဆၢကတီၢ်ဘၣ်ဒီး အဝဲဘၣ်မၤတၢ်နးဒိၣ်မး, ခီဖျိသးလၢ လၢတၢ်တနံၤအတီၢ်ပူၤတနံၤအတီၢ်ပူၤန့ၣ် အဝဲတမၤဝံၤဝဲဘၣ်အဃိသတးလီၤ, ပာ်ဝဲ, ဒီးလၢ ပာ်ဝဲအါထီၣ်အါထီၣ်န့ၣ် ဘၣ်မၤဝံၤက့ၤဝဲလၢတနံၤဃီအတီၢ်ပူၤန့ၣ် ဘၣ်မၤတၢ်နးနးတကျ့ၤလီၤ. အဃိသတးန့ၣ် ပမ့ၢ်ပှၤစံးဝဲဒၣ်လၢ ပှၤကၢၣ်ဝံထံဝၣ်အချၢ, ဒီး ပမ့ၢ်ပပှၤတၢ်ကတိၤဒိန့ၣ် တဘီဒီးတဘီန့ၣ် ပမ့ၢ်ဒိကနၣ်ဒီး မ့ၢ်စ့ၢ်ကီးတၢ်ဂံၢ်တၢ်ဘါလၢ ပတၢ်အိၣ်မူအပူၤန့ၣ်လီၤ. ဒီးမ့ၢ်စ့ၢ်ကီး တၢ်မၤလိတခါလၢ ပဖိပလံၤလၢခံသ့ၣ်တဖၣ်ကဟဲဒီး ကစိာ်မူစိာ်ဂဲၤဒီး ကကဲထီၣ်စ့ၢ်ကီးတၢ်မၤလိလၢအဂီၢ်န့ၣ်လီၤ. အဝဲမ့ၢ်ဝဲဒၣ်ဖိသၣ်သုးက့ယဲၢ်အတၢ်ဟဲတဲဒီးမၤလိစ့ၢ်ကီးန့ၣ်လီၤ. ယတၢ်ဟဲတဲအဝဲအံၤ မ့ၢ်ကကဲထီၣ်တၢ်ဂံၢ်တၢ်ဘါ, မ့တမ့ၢ်ကကဲထီၣ်တၢ်လီၤတူာ်လီၤကာ်လၢယဒီပုၢ်ဝဲၢ်လၢပှၤနာ်တၢ်ဖိသ့ၣ်တဖၣ်အဂီၢ်ဧါ. ဘၣ်ဆၣ်နာ်က့ တမံၤဂ့ၤတမံၤဂ့ၤ ဒ်ယနီၢ်ကစၢ်ယသးအိၣ်ဟဲမၤလိဒီး ယအဲၣ်ဒိးလၢ ယဒီပုၢ်ဝဲၢ်တနီၤကနၢ်ဟူဘၣ် ဒီး ကမၤလိဘၣ်အဂီၢ်ဒီး ယပာ်လီၤစ့ၢ်ကီးန့ၣ်လီၤ. ဒီးမ့ၢ်ကဲထီၣ်တၢ်ဂံၢ်တၢ်ဘါဒီး ကမ့ၢ်စ့ၢ်ကီးတၢ်ဘျုးတၢ်ဖှိၣ်န့ၣ်လီၤ. ဒီး တၢ်အဒိၣ်အါတမံၤန့ၣ် ယစံးဘျုးဘၣ်ယဒီပုၢ်ဝဲၢ်လၢအဒိကနၣ်ဝဲဒၣ် ယတၢ်ဟဲတဲ ဘၣ်ဃးဒီးပမ့ၢ်ပပှၤတၢ်ကတိၤဒိအံၤ လၢ အဒိကနၣ်စၢၤယၤဒီး ဟ့ၣ်ဂံၢ်ဘါယၤန့ၣ် မ့ၢ်စ့ၢ်ကီးတၢ်ဘျုးတၢ်ဖှိၣ်တခါလၢယဂီၢ်စ့ၢ်ကီးန့ၣ်လီၤ. ဒီးယအဲၣ်ဒိးစံးလၢယဒီပုၢ်ဝဲၢ်ကိးဒံး မ်တၢ်တံာ်တၢ်တီ အကစၢ်ကအိၣ်ဒီးသု ကလဲၤတၢ်ဒီးသု လၢသုတၢ်အိၣ်မူအပူၤ တုၤလၢတၢ်လၢတၢ်ပှဲၤတစုန့ၣ် မ့ၢ်တၢ်ဆၢဂ့ၤဒီး ဆၢမုၢ်လၢ်ဒိၣ်အါန့ၣ်လီၤ. လၢခံဒီးယကဟဲတဲဒီးမၤလိ ဒီးပမ့ၢ်ပပှၤတၢ်ကတိၤဒိ အသီတဘျီ ဖဲတၢ်ဆၢကတီၢ်မ့ၢ်အိၣ်န့ၣ်လီၤ. အဃိသတးန့ၣ် ယတၢ်ကၠိတၢ်မုၢ်လၢ်လၢ ယပာ်လီၤပမ့ၢ်ပပှၤတၢ်ကတိၤဒိအံၤ မ့ၢ်ကအိၣ်တနံၤ ယမ့ၢ်လိၣ်ဘၣ် ယမ့ၢ်အဲၣ်ဒိးကနၣ်ဂ့ၤန့ၣ် ယက့ၤဃုက့ၤအီၤကညီ သုတကဲထီၣ်တၢ်ကီတၢ်ခဲလၢယဂီၢ် ဒ်သိးသုတဃုဘၣ်ကီကီခဲခဲအဂီၢ်န့ၣ်လီၤ. အဝဲမ့ၢ်ဒၣ်ယတၢ်တိာ်တၢ်မုၢ်လၢ်န့ၣ်လီၤ. တၢ်ဘျုးကိးဂၤဒဲးလၢယဒီပုၢ်ဝဲၢ်လၢအဒိကနၣ်တၢ်သ့ၣ်တဖၣ်န့ၣ်လီၤ. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. တၢ်ဘျုး.